နံၤဟါလၢကိးဒဲးနီၤ, ခဲကဲပဟဲလၢတကီနီၤ, ဟဲပၠးသုတၢ်လီၢ်ကျဲမးနီၤ, တကီတၢ်လီၢ်သ့ၣ်မုာ်ယဲနီၤ, စ့မး, တကီတၢ်လီၢ်သ့ၣ်နဟးဖးမုာ်ယဲနီၤ, အဝဲ ပှၤဟဲလိာ်ကွဲ ပှၤဒီးလိာ်ကွဲထိၣ်ဒ့ၣ်န့ၣ်နီၤ, အဝဲတၢ်လီၢ်ဆူမး, ဆူခ့လံဖးဂ့ၤညါ, ဆူခ့လံဂ့ၤဘၣ် မ့ၢ်ဧါ ပဟးဒုးလိာ်ကွဲဒၣ်မးနီၤ, အဝဲသရၣ်ဘျၢၣ်ခီယီၢ်န့ၣ်မးနီၤ, သရၣ်ဘျၢၣ်ခီယီၢ်ဖးန့ၣ်လဲၣ်, ဖဲဖိအံၤလၢဃုဒါ, အဝဲဒၣ်လၢစ့မး, တကီတၢ်လီၢ်ဒံး တကီတၢ်လီၢ်, သရၣ်ဘျၢၣ်ခီယီၢ်ဒၣ်ဖးန့ၣ်, စ့မးတၢ်လီၢ်ခါနီၤ, ဂုလၢန့ၣ်ဒီးညီဟး, ညီဟးဖးန့ၣ်လီၤနီၤဝဲ, ညီဟးပဟးကွၢ်ပစၢ်ပၠးကွၢ်သ့နီၤ, ဒီဒူၣ်ဝဲနီၤ, အဝဲပဟးပၠးသုမး ပဟးပၠးသုလီၤ, နဟဲတဝီဘၣ်န့ၣ်တမၢလီၤမးနီၤ, စ့ပယီၤတမၢလီၤ နဒွးကဲဒၣ်အီၤ, အဝဲပှၤကညီ တၢ်လီၢ်ကျဲ, ပှၤကညီသ့ၣ်ဆူၣ်ခ့ဒီဒူၣ်မးနီၤ နဟးလံ, ပှၤကညီသ့ၣ် ပှၤဆိကမိၣ်လၢဆူၣ်ခ့ဒီး ပှၤဆူၣ်ခ့ဒီဒူၣ်, ပှၤကညီန့ၣ် ဆူၣ်ခ့နဆိကမိၣ်ဆံးဂ့ၤ ဆူၣ်ခ့ဂ့ၤမးပှၤကညီနီၤ, ပှၤသုကဂၤမးနီၤ, အဝဲပဟဲက့ၤမးနီၤ, ဟဲက့ၤလံဒၣ်, ပဟဲက့ၤ ပဟဲက့ၤဆိတစဲးဖိ, ပဟဲဒီးမုၢ်ဒီးလၢတမၢလံဘၣ်တဲာ်ဖးယံာ်ညါနီၤ, နာ်က့ဝဲပဟဲဒိတၢ်မူတၢ်လီၤမးနီၤ, ပဟဲဒိစးတၢ်ပၠးသုတၢ်လီၢ်ကျဲဒီး ပဟဲဒီးမုၢ်ဒီးလီၤနီၤ, thank you so much နီၤ, ကဲပဟဲက့ၤတုၤန့ၣ်နီၤ မုာ်ယၤ, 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 မုာ်တံၢ်နီၤ, ပဟဲက့ၤတုၤန့ၣ်မးနီၤ, ဟဲက့ၤတုၤလံ ဟဲက့ၤတုၤလံ, အဘျုးနီၤ, ခဲခဲဒုး, ပလဲၤလၢကမါဝံၤလံဒၣ်, အဝဲန့ၣ် ပှၤကလဲၤထီၣ်ဖဲ, ပှၤကလဲၤထီၣ်ကွၢ်တၢ်သ့ဒီး, ပှၤကလဲၤထီၣ်ကွၢ်လၢဃိယၤဒီး, လီၤစ့မး, လဲၤပၠးသုနီၤ, ပှၤဟဲလၢဟဲပၠးသုမုၢ်နီၤ တၢ်ကိၢ်ပှၤ, တၢ်ကိၢ်ဖးန့ၣ်ဒီး, တၢ်ကိၢ်လၢ နာ်က့သ့ၣ်လၢဟးပၠးသုတၢ်လီၢ်လၢ ဆူၣ်ခ့လၢဂ့ၤ, ဆူၣ်ခ့ဂ့ၤသနာ်က့ ဘၣ်ဒိဆါတၢ်ကိၢ်တခါဒီး, တၢ်ကိၢ်ဒိၣ်မးဝဲ, အဃိန့ၣ် ပှၤလၢကဟဲဘၣ်ဒူၣ်လံဆိကမိၣ်လၢ ဟဲဘၣ်တနီၤတဟဲဘၣ်တနီၤမးနီၤ တၢ်လီၢ်ကျါအံၤနီၤ, ယဟဲတုၤခံဘျီတဘျီညါမး ဟဲတုၤလၢညါဘျီ ယဟးဘၣ်ဃၢၤ, တဘျီညါဟဲဝါလီၢ်ကိးပူၤမးနီၤ, ဟဲတုၤခံဘျီလံ, ပှၤတဲမၤတကီဘူၣ်ဟးဒိၣ်န့ၣ်ဖဲတၢ်တီၤမးနီၤ, ပှၤပှဲၤစ့ဒီဒူၣ်ဝဲဖဲနီၤ, ဃိလဲၤလဲၤဃိဒူၣ်လၢဂ့ၤ, ပှၤတ့ယီၢ်ဂ့ၤမးနီၤ, အဃိန့ၣ်, စ့မး, တၢ်လီၢ်ကျါနီၤ, ဘှါ, တၢ်လီၢ်ကျါလၢ တၢ်ကိၢ်လၢဂ့ၤတံၢ်, ဟဲဝဲတၢ်ကိၢ်လီၤ, တၢ်ချံတံၢ်နီၤ, တၢ်ကိၢ်လီၤ ဟဲဝဲတၢ်ကိၢ်တၢ်ချံလီၤနီၤ ပှၤဖဲကတၢ်ပျီလၢပှၤကပီၤပရိ, အဃိန့ၣ် ပဟးပၠးသုမးနီၤ ယဆိကမိၣ်လၢပှၤဟဲတုၤဘၣ်တနီၤန့ၣ်, ဟဲဝဲတၢ်ခံး ပှၤလၢတဟဲဘၣ်ဝဲလၢ သုမ့ၢ်ဟဲဒုးတၢ်လီၢ်ဂ့ၤလီၤ ဒ်သိးညီလၢပျၢၤ, အစတၢ်ယလီၤမးတၢ်လီၢ်ကျါနီၤ, ညီလၢပျၢၤတၢ်လီၢ်အံၤလီၤ, အတ့ဝဲနကွၢ်ဂ့ၤမး, အတ့ဝဲဒ်သိးညီလၢပျၢၤဂီၢ်အဂီၤစဲးမးနီၤ, အဃိန့ၣ်, ဆိကမိၣ်လၢသုမ့ၢ်တစိဘၣ်မးနီၤ, ဆူၣ်ခ့သ့ၣ်ဂ့ၤကဲဘၣ်တၢ်လီၢ် ဆူၣ်ခ့လၢတစိဘၣ် ဆူၣ်ခ့သ့ၣ်ဂ့ၤမးနီၤဝဲ, ခဲခဲ, ပဝဲတၢ်ကိၢ်ဝံၤလီၤ, ဟဲက့ၤထီၣ်ချၢမးနီၤ, ဟဲက့ၤထီၣ်ချၢပှၤ, လိၣ်တဲယဘၣ်, တၢ်ကိၢ်လီၤလံ, တၢ်ကိၢ်တံၢ်, တၢ်လီၢ်လၢဂ့ၤနၤတၢ်ကိၢ်, တၢ်လီၢ်လၢဂ့ၤမးဘၣ်ဆၣ်တၢ်ကိၢ်နီၤ, မ့ၢ်တၢ်တဘ့ၣ်လၢအယး, တၢ်တဘ့ၣ်လၢအယး တၢ်တဘ့ၣ်လၢအယးဒီး, ဆၢ ယကဒိနၤဘၣ်ဘ့ၣ်, ဝဲဝဲပျးလီၤပှဲၤဘၣ်န့ၣ်ဝဲ ကဲအနူၢ်မးဒီး ကဲအနူၢ်မးဒီး, ခဲလၢပလဲၤဝံၤလံနီၤ ပကက့ၤလီၤနီၤ, ဒီပုၢ်ဝဲၢ်လၢကွၢ်တၢ်မူကိးဂၤဒဲးတၢ်ဘျုးနီၤ, ဒီးခီလၢ သးပ့ၤနီၣ်ကိးလၢကိး share subscribe န့ၣ်နီၤ, အဝဲပက့ၤလီၤမးနီၤ တၢ်ဘျုး.